တၢ်ကတူၢ်လိာ်မုာ်ဘၣ်ဒီပုၢ်ဝဲၢ်လၢကစၢ်ယွၤအဲၣ်အီၤကိးဂၤဒဲးတဘျီဒီး တၢ်ဆၢကတီၢ်ခဲအံၤမ့ၢ်ဝဲ ယွၤအကလုၢ်ကထါ မ့ၢ်ယဂံၢ်ယဘါန့ၣ်လီၤ. တၢ်ဂ့ၢ်တၢ်ကျိၤလၢပကဟ့ၣ်ဂံၢ်ဘါလီၤပသးလၢတၢ်ဆၢကတီၢ်ခဲအံၤန့ၣ် မ့ၢ်ဝဲဒၣ် ပှၤကူၣ်ဘၣ်ကူၣ်သ့လၢနီၢ်သး, ဒီးကစၢ်ယွၤအကလုၢ်ကထါလၢပကဖးသကိးဝဲခဲအံၤန့ၣ် အိၣ်ဖျါဝဲဒၣ်လၢ လံာ်တၢ်သးခုကစီၣ်မးသဲ အဆၢဖးဒိၣ် 2 အဆၢဖိ 10 တုၤလၢ 11 န့ၣ်လီၤ. စံးဝဲဒၣ်ဒ်အံၤ, တုၤအဝဲသ့ၣ်ထံၣ်ဘၣ်ဆၣ်တဖျၢၣ်န့ၣ်, ဒီးအသူၣ်ခုအသးခုဒိၣ်ဒိၣ်ကလဲာ်လီၤ. ဆါအံၤလဲၤတၢ်လၢအဝဲသ့ၣ်အမဲာ်ညါ, တုၤအအိၣ်ကတီၢ်ဖဲအလီၢ်လၢဖိသၣ်အိၣ်ဝဲအဖီခိၣ်န့ၣ်လီၤ. အဝဲသ့ၣ်လဲၤနုာ်ဆူဟံၣ်အပူၤ, ဒီးတုၤအထံၣ်ဖိသၣ်, ဒီးအမိၢ်နီၢ်မၤရံန့ၣ် ချံခီၣ်တီလီၤ, ဒီးဘူၣ်ထီၣ်ဘါထီၣ်အီၤလီၤ. ဝံၤအိးထီၣ်အတၢ်လုၢ်ဒိၣ်ပှ့ၤဒိၣ်တဖၣ်, ဒီးဟ့ၣ်အီၤလၢထူ, ဒီးတၢ်နၢမူလုၢ်ဒိၣ်ပှ့ၤဒိၣ်လၢအမ့ၢ်လီၤဘၣ်, ဒီးမူရၤတဖၣ်လီၤ. တၢ်ဟ့ၣ်ဂံၢ်ဟ့ၣ်ဘါအတၢ်ဂ့ၢ်တၢ်ကျိၤ, ပှၤကူၣ်ဘၣ်ကူၣ်သ့လၢနီၢ်သး. ကစၢ်ယွၤအကလုၢ်ကထါပာ်ဖျါထီၣ်ဝဲဒၣ်လၢပှၤသ့ၣ်တဖၣ်အံၤန့ၣ် မ့ၢ်ဝဲဒၣ်ပှၤကူၣ်ဘၣ်ကူၣ်သ့လၢ ဃုကွၢ်ထံၣ်ဝဲ စီၤပၤလၢအိၣ်ဖျဲၣ်တၢ်လၢအသီတဂၤန့ၣ်လီၤ. ဒီးမ့ၢ်ဝဲဒၣ်တၢ်လၢပှၤအါဂၤကမၢကမၣ်ဒီးဃုကွၢ်ထံၣ်ဝဲ, ဒီးတၢ်သံကွၢ်န့ၣ်မ့ၢ်ဝဲဒၣ် ပှၤတဖုအံၤန့ၣ် မ့ၢ်ပှၤဒ်လဲၣ်ဒ်လဲၣ်. ဒီးဖဲပဃုကွၢ်ထံၣ်ဝဲဒီးပနာ်ဝဲဒၣ်လၢ ပှၤတဖုအံၤန့ၣ် မ့ၢ်ဝဲပှၤလၢဟဲလၢပၢၢ်ၡဲသ့ၣ်တဖၣ်န့ၣ်လီၤ. ဒီးခီဖျိလၢအတၢ်ဟ့ၣ်သ့ၣ်တဖၣ်န့ၣ် ပသ့ၣ်ညါဒီးပတိၢ်န့ၢ်ညီနုၢ်ဝဲဒၣ်လၢမ့ၢ်ဝဲဒၣ် ထူ, လီၤဘၣ်ဒီးမူရၤန့ၣ်လီၤ. သနာ်က့န့ၣ် အဝဲသ့ၣ်ကအိၣ်ဝဲဒၣ်အါန့ၢ်ဒံးသၢဂၤ, တၢ်ဂ့ၢ်တၢ်ကျိၤတဘၣ်တၢ်ပာ်ဖျါထီၣ်အီၤခဲလၢာ်သနာ်က့န့ၣ် ပဒိးန့ၢ်ဘၣ်တၢ်မၤလိဒိၣ်ဒိၣ်လၢ ပှၤသ့ၣ်တဖၣ်အံၤ အတၢ်ပာ်သူၣ်ပာ်သးဒီးအတၢ်လုၢ်တၢ်လၢ် အတၢ်စူၢ်တၢ်နာ်န့ၣ်လီၤ. တၢ်မၤလိတၢတၢတထံၣ် မ့ၢ်ဝဲဒၣ် နီၢ်သးအတၢ်ထံၣ်န့ၣ်လီၤ. ပှၤသ့ၣ်တဖၣ်အံၤန့ၣ် ထံၣ်ဘၣ်ဆၣ်တဖျၢၣ်ဒီး နၢ်ပၢၢ်ဝဲဒၣ်လၢမ့ၢ်တၢ်ရ့ဒိၣ်, မ့ၢ်ကစၢ်ယွၤအတၢ်လီၣ်ဖျါထီၣ်အတၢ်ပနီၣ်န့ၣ်လီၤ. ဖဲပှၤဂုၤပှၤဂၤန့ၣ် ကွၢ်ကပာ်ဝဲအတၢ်ခီပညီသ့ၣ်တဖၣ်န့ၣ် ဘၣ်ဆၣ်ဒီးပှၤသ့ၣ်တဖၣ်အံၤန့ၣ် သ့ၣ်ညါဝဲကစၢ်ယွၤအတၢ်ဖံးတၢ်မၤလၢတၢ်ဆၢကတီၢ်ဖဲန့ၣ်အခါန့ၣ်လီၤ. ဒိးန့ၢ်အါန့ၢ် အဝဲသ့ၣ်အဲၣ်ဒိးလၢကကဲထီၣ်ဝဲပှၤသ့ၣ်တဖၣ်လၢဖံးသကိးမၤသကိးတၢ်လၢ ကစၢ်ယွၤအတၢ်ဖံးတၢ်မၤသ့ၣ်တဖၣ်န့ၣ်လီၤ. တၢ်သံကွၢ်န့ၣ်မ့ၢ်ဝဲဒၣ် မ့ၢ်ပဝဲသ့ၣ်ပထံၣ်ဝဲကစၢ်ယွၤအတၢ်ဖံးတၢ်မၤ ဒီးအစုအတၢ်သုးကျဲၤသ့ၣ်တဖၣ်န့ၣ် လၢပတၢ်ဆၢတၢ်ကတီၢ်ခဲအံၤန့ၣ်ဧါ. ဒီးဖဲပနၢ်ပၢၢ်ဝဲကစၢ်ယွၤအတၢ်ဖံးတၢ်မၤသ့ၣ်တဖၣ်န့ၣ် မ့ၢ်ပဝဲသ့ၣ် ပအဲၣ်ဒိးလၢပဒိးသူၣ်ပသးလၢကစၢ်ယွၤအတၢ်ဖံးတၢ်မၤန့ၣ်ဧါ. အဝဲသ့ၣ် မ့ၢ်ပှၤလၢအိၣ်ဒီးတၢ်ကူၣ်သ့န့ၣ်ခီဖျိလၢ သ့ၣ်ညါယွၤအတၢ်ဖံးတၢ်မၤလၢတၢ်ဆၢကတီၢ်ဖဲန့ၣ်အခါ, ဒီးဒိးသူၣ်ဒိးသးလၢကကဲထီၣ်ပှၤသ့ၣ်တဖၣ်လၢ ဖံးသကိးမၤသကိးတၢ်လၢကစၢ်ယွၤအတၢ်ဖံးတၢ်မၤန့ၣ်လီၤ. တၢ်အံၤန့ၣ် မ့ၢ်ဝဲဒၣ်တၢ်ကူၣ်သ့တၢတၢတမံၤန့ၣ်လီၤ. တၢ်မၤလိခံထံၣ်တထံၣ်န့ၣ် မ့ၢ်ဝဲဒၣ် တၢ်သုးဘူးဃုကွၢ်ယွၤန့ၣ်လီၤ. ပှၤသ့ၣ်တဖၣ်အံၤန့ၣ် ပထံၣ်ဝဲအတၢ်လုၢ်တၢ်လၢ်ဒီးအတၢ်ကူၣ်သ့လၢနီၢ်သးတဖၣ်န့ၣ် မ့ၢ်ဝဲဒၣ် အတၢ်နၢ်ပၢၢ်ကစၢ်ယွၤအတၢ်ဖံးတၢ်မၤတကးဒံးဘၣ်န့ၣ် အတၢ်နၢ်ပၢၢ်သ့ၣ်တဖၣ်န့ၣ် ထိၣ်ဟူးထိၣ်ဂဲၤအီၤလၢအဝဲကဟးထီၣ်ဝဲဒၣ်လၢအထံအကီၢ်ဒၣ်ဝဲဒီးဃုကွၢ်ကစၢ်ယွၤ အတၢ်ဘၣ်သူၣ်ဘၣ်သးသ့ၣ်တဖၣ်န့ၣ် မ့ၢ်ဝဲဒၣ်ပှၤသ့ၣ်တဖၣ်လၢ သုးဘူးသးဒီးကစၢ်ယွၤအတၢ်ဖံးတၢ်မၤသ့ၣ်တဖၣ်န့ၣ် ဒီးအဖီတၢၢ်န့ၣ် ဒ်ကဃုကွၢ်ထံၣ်ဝဲဒၣ်စီၤပၤလၢအိၣ်ဖျဲၣ်ထီၣ်လၢအသီတဂၤ, ဒ်ကဘူၣ်ထီၣ်ဘါထီၣ်ဆှၢထီၣ်ပတြၢၤဝဲဒၣ်န့ၣ်လီၤ. ပှၤသ့ၣ်တဖၣ်အံၤန့ၣ် အတၢ်လုၢ်တၢ်လၢ်ဒီးအတၢ်ပာ်သူၣ်ပာ်သးသ့ၣ်တဖၣ်န့ၣ် မ့ၢ်ဝဲဒၣ် တၢ်သုးဘူးသးလၢကစၢ်ယွၤန့ၣ်လီၤ. မ်ပဝဲသ့ၣ် ပကဒုးသ့ၣ်နီၣ်ထီၣ်လီၤပသးလၢ တၢ်ကူၣ်သ့ဒိၣ်ဒိၣ်တမံၤန့ၣ်မ့ၢ်ဝဲဒၣ် တၢ်သုးဘူးပသးဒီးကစၢ်ယွၤန့ၣ်လီၤ. တၢ်သံကွၢ်လၢပဂီၢ်ကိးဂၤဒဲးန့ၣ် မ့ၢ်ဝဲဒၣ် မ့ၢ်မုၢ်မဆါတနံၤညါအံၤ ပပာ်လီၤဝဲဒၣ်ပဖီတၢၢ်လၢပသုးဘူးပသးဒီးကစၢ်ယွၤန့ၣ်ဧါ. တၢ်အံၤန့ၣ် မ့ၢ်ဝဲဒၣ်တၢ်ကူၣ်သ့ခံထံၣ်တထံၣ်န့ၣ်လီၤ. တၢ်မၤလိသၢထံၣ်တထံၣ်န့ၣ် မ့ၢ်ဝဲဒၣ် တၢ်သူၣ်စူၤသးစူၤလၢအတၢ်လဲၤန့ၣ်လီၤ. ဒ်ပထံၣ်ဝဲဒၣ် ပှၤသ့ၣ်တဖၣ်အံၤန့ၣ် ဒိးသန့ၤထီၣ်အသးလၢ ဆၣ်တဖျၢၣ်န့ၣ် ဘၣ်ဆၣ်ဒီး လၢအတၢ်လဲၤန့ၣ် ဘၣ်တဘျီဘျီန့ၣ် ဆၣ်တဖျၢၣ်န့ၣ် တအိၣ်ဖျါထီၣ်ဝဲဘၣ်. ဒီးအတၢ်လဲၤန့ၣ် တမ့ၢ်လၢအမုာ်ထီဘိဘၣ်. ကကွၢ်ဆၢၣ်မဲာ်ဝဲဒီးတၢ်ကီတၢ်ခဲလၢအတၢ်လဲၤန့ၣ်အါမံၤ. သနာ်က့န့ၣ် အဝဲမၤနၢၤဝဲ, ဒီးလဲၤဝဲဒၣ်အသပှၢ်ပှၢ်, ပာ်သူၣ်ပာ်သးလၢတၢ်သူၣ်ဒူသးဒူလၢတၢ်သူၣ်စူၤသးစူၤထီဘိ, ဒီးတအိၣ်ကတီၢ်ဝဲဒၣ်နီတဘျီန့ၣ်ဘၣ်. တုၤဒၣ်လဲာ်လၢလဲၤဝဲဒၣ်တုၤလၢအဖီတၢၣ် လၢဖိသၣ်ယ့ၣ်ၡူးအခီၣ်ထံး ဒီးတီၤလီၤအသးဒီးဘူၣ်ထီၣ်ဘါထီၣ်ဝဲဒၣ်န့ၣ်လီၤ. ပဝဲသ့ၣ်အံၤန့ၣ် ဒုးသ့ၣ်နီၣ်ထီၣ်က့ၤပှၤလၢ ပတၢ်လဲၤတၢ်လၢဟီၣ်ခိၣ်ချၢအံၤန့ၣ်, ပတၢ်စူၢ်တၢ်နာ်ပပိာ်ကစၢ်ခရံာ်အခံန့ၣ်, ပကဘၣ်အိၣ်ဒီးတၢ်သူၣ်စူၤသးစူၤနီၢ်နီၢ်န့ၣ်လီၤ. တၢ်ပာ်သူၣ်ပာ်သးဂၢၢ်ဂၢၢ်ကျၢၤကျၢၤန့ၣ်လီၤ. မ့ၢ်ဒ်လဲၣ်, ပလဲၤတၢ်လၢဟီၣ်ခိၣ်ချၢအံၤန့ၣ်, တဘျီဘျီန့ၣ်မုာ်ဝဲ, တဘျီဘျီန့ၣ်အိၣ်ဒီးတၢ်တမုာ်ဝဲန့ၣ်အိၣ်ဝဲသ့ၣ်ကိးန့ၣ်လီၤ. မ်ပကပာ်သူၣ်ပာ်သးလၢတၢ်သူၣ်ဒူသးဒူဒီး တၢ်သူၣ်ဂၢၢ်သးကျၢၤ, တၢ်သူၣ်စူၤသးစူၤန့ၣ်လီၤ. တၢ်အံၤန့ၣ် မ့ၢ်ဝဲဒၣ်တၢ်ကူၣ်သ့သၢထံၣ်တထံၣ်လၢ ပဒိးန့ၢ်ဘၣ်လၢပှၤသ့ၣ်တဖၣ်အံၤ အတၢ်လုၢ်တၢ်လၢ်အတၢ်အိၣ်မူပူၤန့ၣ်လီၤ. လၢခရံာ်အိၣ်ဖျဲၣ်အတၢ်ဆၢကတီၢ်တနံၤညါအံၤန့ၣ်, မ်ပဝဲသ့ၣ်ပကသ့ၣ်နီၣ်ထီၣ် တၢ်ကူၣ်သ့လၢနီၢ်သးသၢမံၤအံၤန့ၣ်တက့ၢ်. တၢတထံၣ်န့ၣ်မ့ၢ်ဝဲဒၣ် နီၢ်သးအတၢ်ထံၣ်ယွၤအတၢ်ဖံးတၢ်မၤလၢတၢ်ဆၢကတီၢ်ခဲအံၤ, ဒီးဒိသူၣ်ဒိသးလၢ ပကကဲထီၣ်ပှၤသ့ၣ်တဖၣ်လၢဖံးသကိးမၤသကိးတၢ်ဒီးကစၢ်ယွၤန့ၣ်လီၤ. ခံထံၣ်တထံၣ်န့ၣ် မ့ၢ်ဝဲဒၣ်တၢ်သုးဘူးဃုာ်ကွၢ်ယွၤန့ၣ်လီၤ. တၢ်အံၤန့ၣ်မ့ၢ်ဝဲဒၣ် တၢ်ကူၣ်သ့လၢပကဘၣ်ဂုာ်ကျဲးစၢးဝဲဒၣ်လၢတၢ်ဆၢကတီၢ်ခဲအံၤန့ၣ်လီၤ. မ့ၢ်ဒ်လဲၣ်န့ၣ် တၢ်ထုးန့ၢ်လီၤန့ၢ်ပှၤအိၣ်ဝဲဒၣ်အါမးန့ၣ်လီၤ. သၢထံၣ်တထံၣ်န့ၣ် မ့ၢ်ဝဲဒၣ်တၢ်ပာ်ပသးလၢတၢ်သူၣ်စူၤသးစူၤလၢပခီၣ်အတၢ်လဲၤ, ပတၢ်နာ်အတၢ်လဲၤလၢဟီၣ်ခိၣ်ချၢအံၤန့ၣ်လီၤ. ဒီးပဝဲသ့ၣ် ပကကဲထီၣ်ပှၤလၢအိၣ်ဒီးတၢ်ကူၣ်ဘၣ်ကူၣ်သ့လၢနီၢ်သးလၢလၢပှဲၤပှဲၤကိးဂၤဒဲးန့ၣ်လီၤ. ခဲအံၤ ပကလဲၤလၢတၢ်ထုကဖၣ်အဆၢကတီၢ်န့ၣ်လီၤ. လၢပှဲၤဒီးနဘျုးနဖှိၣ် ပပၢ်သးဘိစီဆှံယွၤပကစၢ်ဧၢ, ပသ့ၣ်နီၣ်ထီၣ်က့ၤတၢ်မၤလိာ်သ့ၣ်တဖၣ်လၢပှၤကူၣ်သ့သ့ၣ်တဖၣ်လၢကစၢ်ယွၤအကလုၢ်ကထါပာ်ဖျါထီၣ်ဝဲဒၣ်န့ၣ် မၤစၢၤက့ၤပှၤဒ်ပဝဲသ့ၣ် ပကသူၣ်ထီၣ်ဝဲ, မၤဂ့ၤထီၣ်ဝဲ တၢ်လုၢ်တၢ်လၢ်သ့ၣ်တဖၣ်န့ၣ် လၢပတၢ်အိၣ်မူပူၤန့ၣ်တက့ၢ်. မ်နကမၤစၢၤပှၤပဝဲသ့ၣ်ကိးဂၤဒဲးလၢ ပတၢ်ထံၣ်သ့ၣ်တဖၣ်န့ၣ်တက့ၢ်. မၤစၢၤက့ၤပှၤဒ်ပဝဲသ့ၣ်ပကဃုယွၤလၢ ပအိၣ်မူဝဲဒၣ်လၢတၢ်ဆၢကတီၢ်ခဲအံၤန့ၣ်တက့ၢ်. မ်တၢ်ဃုယွၤ, တၢ်သုးဘူးသးဒီးကစၢ်ယွၤန့ၣ် ကမ့ၢ်ပဖီတၢၣ်ဒီး မ့ၢ်တၢ်ရ့ဒိၣ်န့ၢ်ဒံးလၢတၢ်ဂုၤတၢ်ဂၤလၢ တၢ်ထုးန့ၢ်လီၤန့ၢ်ပှၤလၢတၢ်ဆၢကတီၢ်ခဲအံၤန့ၣ်တက့ၢ်. ပၢ်သးဘိစီဆှံယွၤလၢမူခိၣ် ဝံသးစူၤနကမၤစၢၤပှၤဒ်ပဝဲသ့ၣ် ပကမ့ၢ်ပှၤလၢအိၣ်ဒီးတၢ်ဝံသးစူၤဒီးတၢ်သူၣ်စူၤသးစူၤလၢ ပတၢ်လဲၤလၢတၢ်နာ် တနံၤအဂီၢ်တသီအဂီၢ်န့ၣ်တက့ၢ်. မၤစၢၤပှၤဒ် ပကကဲထီၣ်က့ၤ ပှၤသ့ၣ်တဖၣ်လၢ မ့ၢ်နဖိမုၣ်နဖိခွါလၢအိၣ်ဒီးတၢ်ကူၣ်သ့လၢနီၢ်သးနီၢ်နီၢ်န့ၣ်တက့ၢ်. ပဃ့နၤလၢနဖိခွါယ့ၣ်ၡူးခရံာ်မံၤ ပၢ်လၢမူခိၣ်ဧၢ, အၤမ့ၣ်. တၢ်ဘျုးဒိၣ်မးလီၤ. မ်ကစၢ်ယွၤဆိၣ်ဂ့ၤဘၣ်ဒီပုၢ်ဝဲၢ်ကိးဂၤဒဲး.